ဒီပုၢ်ဒီဝဲၢ်တမူတကိးသ့ၣ်နီၤ, တနံၤညါအံၤ တၢ်မၤစၢၤအတၢ်လဲၤကျဲနီၤ လၢကစၢၢ်ခိၣ်တနံၤဒီးလံနီၤ. ဒ်သိးဒီးယတဲတ့ၢ်လံအါစုအါဘျီလီၤ. တၢ်လဲၤမၤစၢၤန့ၣ် တလဲၤမၤစၢၤဘူးဘူးဒီးကစၢ်ဒဲးကစၢ်လီၢ်ဘၣ်, လဲၤမၤစၢၤဒၣ်စၢၤတလၢာ်ဃီလီၤ. လဲၤက့ၤကံလိ 400 အဝဲကျဲတၢ်လဲၤကျဲ အဝဲဒၣ်ကျဲကီၢ်ဒိၣ်မး, ကျဲတရၢၢ် မ့မ့ၢ်တၢ်စူၤခါန့ၣ် တလိၣ်တဲတဂ့ၤ, မ်တကးလၢဟဲန့ၣ် အဲၣ်ဒိးသွံၣ်ဘၣ်ထီၣ်ဘးယံလီၤ. ပျးဂ့ၤတမူတကိးသ့ၣ်တဖၣ်လၢတၢ်လဲၤကျဲ လၢဖိတလ့ဖိမခီမခါဖိ ပှၤဒၢးပှၤဒဲး ပှၤမၤအီၣ်ဃုာ်အလီၢ်, မၤအီၣ်ဘုခံ, ဝဲစံ, က့ၤ ကဒိဂ့ၤဒီပုၢ်ဒီဝဲၢ်သ့ၣ်တဖၣ်ကွ့ၢ်ကွ့ၢ်, အဝဲအံၤ လဲၤကျဲတကတၢၢ်ဒံးဘၣ်နီၤ, လဲၤဟ့ၣ်လီၤပှၤတၢ်ဒၢး လွံၢ်ဖျၢၣ်လံ, ဝဲတံၤတဖျၢၣ်ဒံး, ကျဲထီၣ်ကစၢၢ်, ဟ့ၣ်တၢ်မၤစၢၤကျဲကီဒိၣ်မး, ဟ့ၣ်ကွ့ၢ် ဟ့ၣ်နၢၣ်ထီၣ်ဒၣ်လၢပာ်ဟီမုၢ်, ဝဲဒၣ်တၢ်လူၤတၢ်လီၤ, တၢ်စၢၤတလၢ တၢ်လၢပလိၣ်န့ၣ်, မၤအီၣ်ဘုခံ, ဝါ view ဂ့ၤမးလၢန့ၣ်, ဖးယံၤပှၤလီၤ, ပှၤလီၤဖျါလၢတၢ်တြီၤပူၤ, သုယဖုတၢ်လၢဖျါတၢ်, သုယဖုတၢ်ဖဲန့ၣ်, ဝါ လဲၤမၤစၢၤပှၤနီၢ်ဖီၣ်နီၢ်နးကျဲလီၤ. ဒီပုၢ်ဒီဝဲၢ်သ့ၣ်ဧၢ, ဆိကမိၣ်လၢတၢ်ဘီၣ်တဘျီတဂ့ၤနီၤ, မၤစၢၤတၢ်အံၤ ကဘၣ်အိၣ်ဒီးတမူဘၣ်အိၣ်ဒီးတကိးယ့ၣ်, တမူတကိးမ့ၢ်တအိၣ်ဘၣ် ဟဲတဂၤဟဲတသ့ဘၣ်. အဝဲညါအံၤ ဟဲဒီးဒ့ခွါတၢ်လီၢ်ခံတဂၤ, အဝဲမၤတၢ်လၢ ပီဖီတပၤနီၤ, မ့မ့ၢ်လၢအံၤတဂၤဃီန့ၣ်ဒီး ပဒ့ခွါသဝီသးပှၢ်, အဆှၢထီၣ်ဆှၢလီၤယၤဒီးအကါ ဘၣ်စံးဘျုးစံးဖှိၣ်ဖးဒိၣ်ညါက့ၤ, မ့ၢ်တအိၣ်ဒၣ်ဝဲဘၣ်ဒီးယဟဲတတုၤဘၣ်, အဝဲန့ၣ်တတဲလိၤလိၤလီၤ ပှၤဒိ camera စုတမၤလၢၤမုၢ်တၢ်အံၤ, ကျဲတအဲၣ်ဂ့ၤဘၣ်, ကျဲတအဲၣ်ဂ့ၤဘၣ် ဒီပုၢ်ဒီဝဲၢ်, ပှၤဂုၤ, တမူတကိးသ့ၣ်တဖၣ်တၢ်လဲၤကျဲ, ကဘၣ်ဒိပျးဂုာ်သုမးဒီး ဘၣ်တဘျီသုကသ့ၣ်ညါက့ၤလီၤ ယဆိကမိၣ်, ပဒိဂုာ်သုထဲကျဲလၢအတဂ့ၤဘၣ်နီၤ, ကျဲလၢအဂ့ၤန့ၣ်တဒိဘၣ်, မ့ၢ်စးထီၣ်ဒိလၢ ဟးထီၣ်လၢညၣ်အူထၣ်ဟဲတုၤလၢအံၤဒုး, အဝဲန့ၣ် camera memory တယၢဘၣ်, တၢ်ဆၢကတီၢ်ကျဲတမီၢ်အံၤန့ၣ် 200 အကျဲအံၤန့ၣ်, တဘူးကံဘူးကီးဘၣ်, အကျဲလီၤလၢပှၤဝဲဒၣ်ကျဲကကလဲၤလဲၤလီၤ, မၤသူကါ four wheel နီၤ, အဝဲအံၤန့ၣ် သုဆှၢဃီၤသုတၢ်မၤစၢၤ ဒီးယဟဲဟ့ၣ်န့ၢ်သု ဝဲဒၣ်ယပျးသုတၢ်လဲၤကျဲ, အဃိသတးန့ၣ်ဒီး လၢခံန့ၣ်ဒီး ဆိကမိၣ်ဆိကမးန့ၣ်, အဝဲဒၣ်ပသိပှ့ၤ မ့ၢ် special စ့ၢ်ကီးက့ၤနီၤ, နမ့ၢ်ဟ့ၣ်လီၤပှၤသၢပီၢ်လွံၢ်ပီၢ်ဒီး ပဘိလီၤပဟဲလီၤတုၤမဲဆီးပူၤဘၣ် က့ၤထီၣ်ကဒါက့ၤ, မၤတဘၣ်ဘၣ်, အံၤဒီးသုဟ့ၣ်ပှၤဒီး ပတဲအါတဘူၣ်ဘၣ်နီၤ, ဟ့ၣ်ပှၤမ့ၢ်စှၤဒီး ပတဲအါတဘူၣ်ဘၣ်, ဟ့ၣ်ပှၤမ့ၢ်အါဒီး okay တၢ်ဘျုးလီၤ. ဘၣ်ဟးထီၣ်ဘၣ်ဟးလီၤတၢ်, ကျဲယံာ်ကျဲထီရၤမး, ဒီးတဲတၢ်ခါဒီးလီၤဂာ်လၢပှၤထုကဖၣ်သးကမီၤတၢ်လဲၣ်, okay, မၤတၢ်ဆိပာ်စၢၤတအံၤ ခဲကိာ်မးကဒိပျးဂုာ်ဒီပုၢ်ဒီဝဲၢ်တဘျီကဒီး, ကျဲပီၣ်ထီၣ်ကစၢၢ်ခါအံၤလီၤ မုၢ်တၢ်အံၤ, ထီၣ်ကစၢၢ်ဟူးက့ၤလီၤနီၤ, ဝါ ဒ်လဲၣ်ဒ်လဲၣ်ဒိပျးကွၢ် ဒီပုၢ်ဒီဝဲၢ်ထံၣ်, ဖီၣ်ဂၤ camera စုပှ့ၤဒီးခဲလၢာ်ဒီး, မၤကလဲၣ်တၢ်အံၤ, တဂၢၢ်လၢၤဘၣ်နၤ. ဃံမဲ ဃံမဲ, တမ့ၢ်မဲဃံဘၣ်နီၤ ဃံမဲ, မ့ၢ်မဲဃံခါဒုးပ့ၢ်ဘၣ်, ယသးဘံလၢဟဲကၠီလီၤဒုးမ့ၢ်ဒၣ်က့ၤဘၣ်. ပှၤစူၤဘျီတၢ်ဖျါလူၤ, ကစၢၢ်ကလိၤ, ထီၣ်ဒီးလံ, ထီၣ်အဲၣ်အဲၣ်လီၤ. ဘၣ်ဆီၣ်ကိးမီတကး ဘၣ်ဟ့ၣ်ပလီၢ်လိာ်သးမးနီၤ, အဒိလၢတၢ်ဖီခိၣ်မ့ၢ်ဟဲလီၤကဟူးဟးဟူးဟးဒီး ကန့ၢ်ပလီၢ်သူၣ်ပလီၢ်သးစဲးဖိ. ပှၤနီၢ်ဖှီၣ်နီၢ်နးအိၣ်မးနီၤ, တၢ်တနံၣ်ညါအံၤ ပှၤမၤအီၣ်ဘုမၤအီၣ်ဟုတဘၣ်ဂီၢ်ဘၣ်နီၤ, မ့ၢ်ကီးပလဲၤဟ့ၣ်တဂၤန့ၣ်, အဝဲမၤဝဲဒၣ်ဘုန့ၣ် န့ၢ်ဘုဘ့ၣ်န့ၣ် 10 ပှဲၤတဲလဲၣ် သးပှၢ်သးပှၢ် 18 တဲလီၤနီၤ ဘုဘ့ၣ် 18 တဲ နမၤက့ၤလၢဘုသးန့ၣ် ကန့ၢ်ကဒါယဲၢ်ပိၢ်ဃုပိၢ်လီၤ ယဲၢ်ပိၢ်ဃုပိၢ်န့ၣ် တၢ်နအီၣ် န့ၢ်ပှဲၤလါန့ၣ် 10 လါ ထဲန့ၣ်လီၤကလၢာ်လီၤ ယဆိကမိၣ်သးနီၤ တၢ်န့ၣ် တယဲၢ်အီၣ်ဘၣ် အဃိသတးဒီးမၤတဘၣ်ဘၣ်နီၤ ကစၢ်ဂုာ်ကျဲးစၢးဝဲဒၣ်သပှၢ်ပှၢ်ဒ်က့ၤ ပှၤနီၢ်ဖှီၣ်နီၢ်နၤလ့လ့လီၤ ကစၢ်ကျါ တၢ်တနံၣ်ညါဘုတဂ့ၤဘၣ်ပျးဒီး ခါခါအံၤနီၤ တၢ်ဆၢကတီၢ် 5 နၣ်ရံၣ် 26 ပနံးနီၤ အဝဲဒၣ်တၢ်ဂၢၢ်ခါယဲတၢ်ခံးလီၤချ့မး ဆိကမိၣ်သးတယံာ်ဘၣ်လၢတၢ်ကခံးန့ၢ်ပှၤလၢကျဲလီၤ ယကဘၣ်က့ၤဒံးဖးယံာ်ဖးထီယါဒံးနီၤ ဆိကမိၣ်သးတနၤညါဒီး ယက့ၤတုၤလၢမုၢ်နၤကယီၤန့ၣ် ယဆိကမိၣ် ပှၤဖျါကၠိလီၤမ့ၢ်တၢ်တဘိးကညါမးန့ၣ် လူၤန့ၣ်န့ၣ်ကွၢ်န့ၣ် ခ့ဒိၣ်ပှၤပူၤန့ၣ် ကွၢ်ကွၢ်အံၤ ပျးဂ့ၤဒီပုၢ်ဒီဝဲၢ်တၢ်ဟဲကျဲ ဝါ ဂ့ၤမး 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 အိၣ်ဒီး connection ဝဲတၢ်အံၤ ကျံကျံကျံကျါ okay ဒီပုၢ်ဒီဝဲၢ်သ့ၣ် ပျးဂ့ၤဒီပုၢ်ဒီဝဲၢ် view နီၤ ကဲ တၢ်မ့ၢ်လီၤတိၢ်တၢ်မ့ၢ်လီၤဆီဒီးကဒိတဘျီကဒီး ကဲ အဝဲအံၤကဲဝဲဒၣ်ပှၤဒီးကတၢၢ်တဖျၢၣ်နီၤ လၢကဟဲဟံးတၢ်မၤစၢၤ တၢ်တတီၤအံၤ အကိးဝဲမတၤဒ်လဲၣ် ခူၣ်ခံတဲ ခူၣ်ထၣ် သဝီခူၣ်ထၣ်နီၤ တၢ်တတီၤအံၤ နဟူဘၣ်နီတဘျီဘၣ် ပဟဲဘၣ်ခါအံၤလီၤ ဟဲဟံးတၢ်မၤစၢၤနီၤ ကဲဝဲဒၣ်ပှၤဒီးကတၢၢ်တဖျၢၣ် တၢ်လီၢ်တတီၤဒုးဘၣ်ဒီးပှၤကအိၣ်ဖးယံာ်ဖးညါလံက့ၤ အိၣ်ဒီးသဲးထူၣ်သ့ၣ်တဖၣ် hello hello မ့ၢ်ယဲလဲၣ်ဒံၣ်ဖိ အဝဲအံၤကဲဝဲဒၣ်တၢ်ဟဲဟံးမၤစၢၤ အကျဲ လဲၤဟံးမၤစၢၤပှၤဟံၣ်တဖျၢၣ်န့ၣ် တဲဝဲဒၣ်နီၤ ဟံၣ်တဖျၢၣ်န့ၣ်လီၤ အံၤဒီး မၤညီအခိၣ်ဒုးတုၤန့ၣ် ဟီၣ်ခိၣ်ဖျၢၣ်ခိၣ်ဒီး ဟ့ၣ်လၢန့ၣ်ဖျၢၣ်ဃီမလဲၣ် ဖဲလဲၣ်ဖျၢၣ်လဲၣ်ဖုယါ ဖဲလဲၣ်တၢ်ဖျၢၣ်မ့ၢ်ယါ အဝဲဒၣ်က့ၤလီၤကၠီၤမ့ၢ်လူန့ၣ်န့ၣ် မ့ၢ်မ့ၢ်ဧါ တၢ်တဖျၢၣ်အံၤလီၤ ပှၤကၠီၤစၢၤပှၤအိၣ်က့ၤ ခူၣ်ခံ ခူၣ်ခံ သဝီခူၣ်ခံ ပဘၣ်ဒိတၢ်ဂီၤမူဖဲတၢ်မဲာ်ညါလိၣ်အံၤလီၤ တၢ်ခံး တၢ်ခံး ခဲကီးတၢ်ခံး okay နီၤ အဝဲ ကဲဝဲဒၣ်တၢ်ဟဲဟံးမၤစၢၤနီၤ ပှၤဟံၣ်ကစၢ်အိၣ်လၢန့ၣ်န့ၣ် လၢပကလဲၤမၤ ပကဟဲမၤစၢၤတနံၤညါ ခွဲးသူၣ်ခွဲးပျီတၢ် တၢ်တဂၤအံၤလီၤ ဟဲအိၣ်တကိးနၤ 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 တမ့ၢ်ဟဲအိၣ်ခိးနၤဘၣ် ဟဲအိၣ်တကိးနၤ ပၢနတဘျုးမီၤဘၣ်ဒီးကဝံၣ်နါတချုးနီၤ ပီၣ်အီၤပီၣ်အ့ၣ်ထီၣ်မးလီၤ နၢ်ဟူတၢ်နီတမံၤဘၣ် ကမၣ်လၢကၠီတဲမးလဲၤလိာ်တၢ်တနၢ်ဟူတၢ်နီတံၢ်တဲဝဲ okay okay ကဲ အဝဲဒၣ်ယကဒိဆိတၢ်ဂီၤမူလၢတၢ်ဟံးမၤစၢၤနီၤ ကဲ အဝဲအံၤကဲဝဲဒၣ်ကျဲလၢပလဲၤ တၢ်မၤစၢၤဖဲက့ၤနီၤ တၢ်ခံးန့ၢ်ပှၤလံ ဒီးတၢ်ဂီၤမူ အဝဲတၢ်တခါအံၤ ယဘၣ်တဲလီၤက့ၤတၢ်ကလုၢ်လၢအသီ အဝဲအိၣ်ဒီးတၢ်သးဝံၣ်တခါမ့ၢ်နီၤ YouTube တဟ့ၣ်တၢ်ပျဲဘၣ် အဃိသတးယ post လီၤန့ၣ်တန့ၢ်ဘၣ် နီၤ ဝံၤဘျီန့ၣ်ဒီး ခီဖျိလၢယ post လီၤတန့ၢ်ဘၣ်အဃိသတးဒီး ယဘၣ်ဆီတလဲက့ၤဝဲဒၣ် အဝဲတၢ်ကလုၢ်နီၤ ယဘၣ် record က့ၤ အဝဲအံၤမ့ၢ်ဝဲဒၣ်တၢ်ကလုၢ်လၢယဖၢနုာ်က့ၤကဒါတဘျီနီၤ okay အဝဲအံၤ တဲပၠးဂ့ၤဒီပုၢ်ဒီဝဲၢ်နီၤ ဖဲမနၤယလဲၤဟံးတၢ်မၤစၢၤ ယဟဲက့ၤတၢ်ခံးတၢ်နၤန့ၣ်ယါနီၤ တၢ်ဘျုးလီၤ. အဝဲအံၤ မ့ၢ်ကဒီး video တခါနီၤ လၢ အိၣ်ဒီးတၢ်သးဝံၣ် မ့မ့ၢ်လၢ Facebook ပူၤန့ၣ် ယ post လီၤလံနီၤ တၢ်ကီတၢ်ခဲတအိၣ်ဘၣ် မ့မ့ၢ်လၢ YouTube ခီန့ၣ် အိၣ်ဒီးတၢ်သးဝံၣ်မ့ၢ်နီၤ အဃိသတးန့ၣ်ဒီး အဝဲဒၣ်ပှၤတၢ်သးဝံၣ်ကစၢ်န့ၣ် အဝဲမၤဃာ်ဝဲဒၣ် copyright ဒီးသီၣ်ထီၣ်လၢ အဝဲ ယ video ပူၤကဘျီန့ၣ် တၢ်တဟ့ၣ်အပျဲဘၣ် အဃိသတးယပၠးက့ၤဒီပုၢ်ဒီဝဲၢ်သ့ၣ်တဖၣ်ကျဲနီၤ လၢယလဲၤဟံးမၤစၢၤတၢ်ဖဲမနၤကျဲခဲရၤမး နီၤ ကျဲပှၤတအဲၣ်လံလၢအါဘၣ် ကျဲကီလီၤ ဒ်သိးယတဲတ့ၢ်လံညီနုၢ်အသိးနီၤ လဲၤမၤစၢၤတၢ်န့ၣ် တၢ်ကီတၢ်ခဲ ကျဲကီကျဲခဲဒိၣ်မး ဒီးတခါတယံာ်တမ့ၢ်လၢယလဲၤမၤစၢၤတၢ်ဖဲအံၤဒီးကပၤတလဲၤလဲၤတမ့ၢ်ဘၣ် အကံလိ 10 20 တမ့ၢ်ဘၣ် အံၤခါယလဲၤတၢ်ကၠီကၠိကံလိ 200 ညါ, လဲၤတၢ်ဟဲက့ၤန့ၣ် အကံလိ 400 အဃိသတးန့ၣ်ဒီး ကျဲယံၤဒိၣ်မး ကျဲကီဒိၣ်မး ဘၣ်လဲၤထီၣ်ကစၢၢ် ဘၣ်လဲၤထီၣ်ကလိ ဒုးသ့ၣ်ညါ ဒုးကွၢ်က့ၤ တမူတကိးဒီပုၢ်ဒီဝဲၢ်သ့ၣ်တဖၣ် ဒ်သိးဒီးကထံၣ်ကသ့ၣ်ညါဘၣ် ဘၣ်ဃးဒီးအံၤတၢ်ဖံးတၢ်မၤန့ၣ်လီၤ. နကွၢ်ကွၢ်သနာ်ဝဲအံၤ တၢ်လဲၤကျဲတၢ်ဟဲက့ၤကျဲ တမ့ၢ်တၢ်လၢအဘီညီဘၣ် ဘၣ်ဆၣ်နာ်က့ဒီးန့ၣ်ဒီး တၢ်ဖံးတၢ်မၤလၢဟ့ၣ်လီၤသးယါအံၤဘၣ်လဲၣ်လီၤ ဒ်သိးဒ်ယတဲတ့ၢ်လံအါစုအါဘျီနီၤ, နမၤတၢ်နကဘၣ်အိၣ်ဒီးတမူတကိးသ့ၣ်တဖၣ်, နတမူနတကိးမ့ၢ်အိၣ်ဘၣ်န့ၣ် နမၤတၢ်တဂၤတသ့ဘၣ် နကွၢ်အံၤ, ကျဲသ့ၣ်တဖၣ်ယကါလဲၤထီၣ်တန့ၢ်ဘၣ်နီၤ ယဘၣ်ဆၢသၢအီၣ် သဝီသးပှၢ်, ယဘၣ်ဘျီယဘၣ်ဆၢသၢအီၣ်အီၣ်ဘီတီကါ ဒ်သိးဒီးတၢ်ဖံးတၢ်မၤ တၢ်မၤစၢၤလၢဒီပုၢ်ဒီဝဲၢ်ဆှၢကီးသ့ၣ်တဖၣ်န့ၣ်ဒီး ကလဲၤသးဘျ့ဘျ့ဆှီဆှီအဂီၢ်န့ၣ် ဘၣ်ဆၢသၢအီၣ်ပခိၣ်ပနၢ်သ့ၣ်တဖၣ် တၢ်မၤတကိးမးနီၤ. အခီပညီဒီးယလဲၤမၤစၢၤလၢအသူဝဲတၢ်လီၢ်တၢ်ကျဲ, ဒီးအသူဝဲသ့ၣ်တဖၣ်ဒီး ဟံးစုကွၢ်မဲာ်ယၤက့ၤ သူၣ်လိခီၣ်ဆၢယၤ, ဆှၢထီၣ်ဆှၢလီၤယၤ, ဒီးဘၣ်စံးဘျုးစံးဖှိၣ်အသူဝဲသ့ၣ်တဖၣ်လီၤ. မ့ၢ်တအိၣ်ဒီးပှၤသ့ၣ်တဖၣ်အံၤဘၣ်ဒီး တၢ်ဖံးတၢ်မၤန့ၣ်ဒီး တကဲထီၣ်ပာ်ထီၣ်ဘၣ်နီၤ, ကျဲခဲဒိၣ်မးနီၤ သုကထံၣ်လီၤ. အဝဲအံၤ မုၢ်နၤမးဒ်န့ၣ် ဟဲက့ၤတတုၤလၢကစၢ်ဒၢးကစၢ်လီၢ်ဒံးဘၣ်. အဝဲအံၤတၢ်ဖံးတၢ်မၤန့ၣ်လီၤ. အဝဲက့ၤတတုၤဒံးဘၣ် ဒီပုၢ်ဒီဝဲၢ်သ့ၣ် က့ၤတတုၤဒံးဘၣ် ဆံၣ်ဆါလၢကျဲ, ဆံၣ်ဆါလၢကျဲကဘၣ်က့ၤဒံးတစဲးဖိ, ဘၣ်သးအီၣ်မ့ၤတကဲဒီး ပပပခဲခါအံၤန့ၣ် လၢယိၤကီၢ်န့ၣ် 7 နၣ်ရံၣ်ဘျဲၣ်လံ 7 နၣ်ရံၣ်မံးနံး 20 လံ, ပဘၣ်က့ၤတၢ်ဖးယံာ်ညါဒံး အံၤန့ၣ် က့ၤလၢတၢ်ပာ်လီၤမီတကါကျဲအီၤ, အဝဲဒၣ်ပျးဂုာ်ဒီပုၢ်ဒီဝဲၢ်သ့ၣ်တဖၣ်နီၤ, တၢ်လဲၤကျဲ, တၢ်ဟးမၤစၢၤအကျဲ, န့ၣ်ခီကမၤဖျါဒီးကစၢ်မဲာ်သၣ်စဲးဖိ, မၤဖျါတသ့လၢမ့ၢ်န့ၣ်, ကမၣ်လၢကၠီ, ဘၣ်နီတမံၤဘၣ် ကဘၣ်က့ၤထီၣ်ကျဲ ကဘၣ်က့ၤဒံးယူၤယူၤကလာ်ဒံး, ပှၤပှၤဟးဟးတၢ်ထံၣ်ဘၣ်သးအီၣ်လီၤညီမံၤ, ထဲအံၤလီၤ ထဲအံၤလီၤ. ကဲ, အဝဲ ခဲခါအံၤ ဖးဖီမုၢ် 21 မံးနံးလံ, ဒီးခီပညီန့ၣ် တကွၢ်မုၢ် 21 မံးနံးနီၤ ဟဲက့ၤတုၤလံ လၢယဒၢး လၢသဝီလၢယအိၣ်နီၤ, ဒုးကွၢ်တမူတကိး နံၤညါလဲၤတၢ်က့ၤတၢ်ခံဘျီညီနီၤ, တၢ်ယံာ်ယဲၢ်နီၤ တၢ်သဝီ တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်, အဃိသတးဒီးန့ၣ်ဒီး ကအံၤလီၤ, တၢ်ဖံးတၢ်မၤစၢၤ ကအံၤလီၤနီၤ, တၢ်ဘျုးတၢ်ဖှိၣ်ကိးဒံကိးဂၤဒဲးလီၤ.